ဟါလၢအဂ့ၤ ကိးဒံနီၢ်ဂၤဒဲး, တနံၤညါအံၤန့ၣ် July 12 သီ 2022 မ့ၢ်ဝဲဒၣ် Tuesday မုၢ်ယူာ်, ဒီးခဲအံၤန့ၣ် ပကတဲဘၣ်ဃးဝဲဒၣ်ဒီးတၢ်ဂ့ၢ်အကလုာ်ကလုာ်နီၤ. ဘၣ်မနုၤဃိလဲၣ် ပထံၣ်တၢ်အါမံၤ နၢ်ဟူတၢ်အါမံၤအါမျိုးနီၤ, ဒီးခိၣ်နၢ်သ့ၣ်ဒီးတဂၤတမံၤတဂၤတမျိုး ဒီးမၤဂ့ၤဒ်လဲၣ် ယၤနာ်က့သ့ၣ် တနံၤတမျိုး တနၤတမျိုး ကီၢ်လၤသူဘျီဘျီ တရူးတဘျီဘျီ အဝဲန့ၣ် Russia မုၣ်တဘျီဘျီ. Okay, ဒီးအဆိကတၢၢ်တခါန့ၣ် တနံၤညါအံၤန့ၣ် ယထံၣ်ဝဲဒၣ်လၢပှၤဆှၢန့ၢ်ယၤမ့ၢ်နီၤ, ဒီးမတၤဒုခါလၢသုကွၢ်ဒီးသုတဲပၠးလိာ်သးက့. န့ၣ် ယဒိးပၠးသုစ့တဒူၣ်န့ၣ်, စ့တဒူၣ်န့ၣ် စ့မနုၤလဲၣ်န့ၣ် ဘၣ်သ့ၣ်သ့ၣ်န့ၣ် သုတသ့ၣ်ညါခဲလၢာ်ဘၣ်. စ့တဒူၣ်န့ၣ် ဘၣ်တၢ်ခူၣ်လီၤအီၤဖဲ 1997 န့ၣ်, ဒီးဘၣ်တၢ်လဲၤထုးဒီးကလၢပခိၣ်ပနၢ်သ့ၣ်တဖၣ်န့ၣ် ဆါလီၤအီၣ်ပှၤန့ၣ်, ကွၢ်နီၣ်ဂၤန့ၣ်, သုမ့ၢ်ဘၣ်သးဆှၢဆှၢ ခူၣ်လီၤကးစ့ကဲအံၤဒီးဟးဂီၤဝဲယၤ သုမ့ၢ်ဘၣ်သး download န့ၣ်ဒီး က့ၤတီၢ်လၢသု YouTube ဒီး ယဟ့ၣ်သုတၢ်ခွဲးတၢ်ယာ် free လီၤ, download လီၤ, download လီၤ က့ၤတီၢ်လီၤက့ၤသု YouTube န့ၣ်, ယဟ့ၣ်သု free လီၤ. ပှၤသီၣ်တဘူၣ် ပှၤသဲတဘူၣ်န့ၣ် ယကသီၣ်တဘီ သုတဲလၢသကိးအဲၣ်ကွံတပီၤခိၣ်တပီၤကျဲဘၣ်န့ၣ် လၢနသုန့ၣ်ကီ, ပှၤသီၣ်တဘူၣ် ပှၤသဲတဘူၣ်န့ၣ် သုဝဲသုဟိသုဝါဒီးကဘူၣ်ကလီၤ. သုအီၣ်ဘၣ်ပယီၤလါလဲဒီး သုဘၣ်ဃုာ်ဒီးပယီၤဒီး ပှၤလဲၤမၤဃုာ်သုကဘူၣ်ကလီၤ. သုဆိကမိၣ်ကွၢ်သု, သကိးအဲၣ်ကွံန့ၣ် တလဲၤထုးဒီးန့ၣ် သုကျိလီၢ်ဟီၣ်ခိၣ်လာ်န့ၣ် နီတဆိဘၣ်. သကိးအဲၣ်ကွံဃုတၢ်ကစၢ်ကျဲဒၣ်ဝဲ, ဃုတၢ်တၢ်ကူၣ်တၢ်ဖးဒၣ်ဝဲဒီး မၤန့ၢ်ဒၣ်ဝဲလၢအဂ့ၤအဘါလီၤ. သုတဲလၢသကိးအဲၣ်ကွံဟးဃုထၢန့ၢ်ပှၤသုးဖိလၢ တကျီၤတကျံဘၣ်ဒိၣ်န့ၣ် လၢတပီၢ်ကပီၤကျဲဘၣ်ဒိၣ်န့ၣ် လၢနသုန့ၣ်တပီၢ်ကျဲဘၣ်န့ၣ်, နၢ်ဟူဧါ, လၢနသုန့ၣ်တပီၢ်ကျဲဘၣ်န့ၣ်. အဃိန့ၣ် သုမ့ၢ်ထံၣ်ဘၣ်ယ video file ဂၤဒီး ဆှၢမ့ၢ်အါ, က့ၤ download န့ၣ် လဲၤတီၢ်လီၤလၢသု YouTube န့ၣ်မ့ၢ်အါ, တီၢ်လီၤမ့ၢ်အါ. သုတဲလၢပှၤတလဲၤမၤဃုာ်မၤသကိးသုဘၣ်, သုပှၤလဲၤမၤဃုာ်ဒီးသုကဘူၣ်ယါလီၤ. သုမၤဃုာ်မၤတံၤမၤသကိးဒီးပယီၤ. အဃိန့ၣ် ပှၤလၢအမၤဃုာ်မၤတံၤမၤသကိးဒီးပယီၤသ့ၣ်တဖၣ်န့ၣ် မ့ၢ်ဒၣ်ပဒုၣ်ပဒါခဲလၢာ်လီၤ, တြဲၤဒီးခဲလၢာ်. ယဟ့ၣ်ကူၣ်ဘၣ်ပှၤဖီၣ်တၢ်စုကဝဲၤဖိသ့ၣ်တဖၣ်န့ၣ်, တြဲၤဒီးခဲလၢာ်, တြဲၤဒီးဃုာ်ဒီးပှၤဒူၣ်န့ၣ်ခဲလၢာ်. တဘၣ်လိာ်ခဲနီတစဲးဘၣ်. ပှၤသီၣ်တဘူၣ် ပှၤသဲတဘူၣ်န့ၣ် ယကသီၣ်တဘီ. တိၢ်နီၣ်ဂၤဝဲန့ၣ်. သရၣ်မုၣ်သိၣ်လီၤသုလံ. I know too much money နီၤ, စ့သ့ၣ်တဖၣ်အံၤဒီဒူၣ်ညါဒီး ခိၣ်နၢ်ဒီးခူၣ်လီၤစ့ဒီးခူၣ်လီၤကီလၢ သ့ၣ်သးပူၤမုၢ်မုၢ်နီၢ်နီၢ် သၢမၤဒုဒီး ပအူလဲၤအီၣ်ကၠီဒီး ပှၤကညီခဲအံၤဘၣ်ဃ့ၢ်မှံဟးဖျိးဒီဒူၣ်ဒီး အမ့ၢ်ဂ့ၤဒီး အလဲၤမၤန့ၢ်က့ၤ ဟ့ၣ်လီၤကီလၢထံလီၢ်ကီၢ်ပူၤမ့ၢ်နီၤ, မ့ၢ်မတၤလဲၤခူၣ်ထီၣ်က့ၤစ့ခါလဲၣ် ဘၣ်တၢ်သ့ၣ်ညါအိၣ်ဒ်လၢဖဲလဲၣ်တဲပျးပှၤစ့, ပကလဲၤမၤအီၣ်စ့လၢအံၤန့ၣ်, ဘၣ်သးက့ၤဟးထံလီၢ်ကီၢ်ပူၤစ့တအိၣ်ဘၣ်, ဘၣ်သးက့ၤမၤစၢၤပှၤကလုာ်လၢထံလီၢ်ကီၢ်ပူၤစ့တအိၣ်ဘၣ်န့ၣ်, တဲပျးလိာ်သးစ့ မ့ၢ်သ့ၣ်ညါန့ၣ် မ့ၢ်ဧါ, လဲၤမၤန့ၢ်စ့. Okay, ဒီးအဂၤတခါန့ၣ်နီၤ တၢ်လၢပကဲခိၣ်နၢ်န့ၣ်နီၤ ဘၣ်ပလီၢ်သးလၢတၢ်ခဲလၢာ်ခဲဆ့နီၤ, လီၤဆီဒၣ်တၢ်လၢပဝဲပှၤကညီသဝီန့ၣ် အါစုအါဘျီန့ၣ် ပှၤတခွဲးဝဲဒၣ်နကစၢ် personal မ့ၢ်ဂ့ၤ business မ့ၢ်ဂ့ၤနီၤ, ပှၤကညီတခွဲးဘၣ်နီၤ. ပှၤမ့ၢ်ထံၣ်လၢနမၤတၢ်ကမၣ်တမံၤန့ၣ် ပှၤတဲနၤလၢ စူစူလၢန့ၣ်စူစူဘၣ်ဒ်န့ၣ် နသူနသ့ၣ်လၤကပီၤဟးဂီၤ, နသူနသ့ၣ်လၤကပီၤမ့ၢ်ဟးဂီၤန့ၣ် နစိနကမီၤလီၤစှၤစ့ၢ်ကီးလီၤ. အဃိန့ၣ် ခိၣ်နၢ်လၢပာ်ဂံၢ်ပာ်ဘါသ့ၣ်တဖၣ်န့ၣ် အဝဲသ့ၣ်တဖၣ်ကဘၣ်အဝဲန့ၣ်ကဲဝဲဒၣ်ဒိဂ့ၤတဲာ်ဘၣ်ဒီး ကဘၣ်ပာ်ဖျါထီၣ်ဝဲဒၣ်တၢ်သကဲးပဝးလၢပှၤကမျၢၢ်နာ်န့ၢ်အီၤသ့မ့ၢ်ဧါ. ဘၣ်မနုၤဃိလဲၣ် ပဝဲသ့ၣ်လၢပှၤအိၣ်လၢထံဒိၣ်ကီၢ်လဲၢ်ထံဂုၤကီၢ်ဂၤသ့ၣ်န့ၣ် တမ့ၢ်လၢအဝဲသ့ၣ်ထံၣ်သ့ၣ်ညါတၢ်လၢကဲထီၣ်လၢတၢ်မဲာ်ညါဘၣ်. ဘၣ်ဆၣ်ဒီးအဝဲသ့ၣ်သူၣ်အိၣ်သးအိၣ်မၤစၢၤအဃိသတးန့ၣ်နီၤ အဝဲသ့ၣ်မ့ၢ်နၢ်ဟူလၢ ပှၤဂ့ၢ်ပှၤကျိၤဒ်ဒ်န့ၣ် အကဲထီၣ်တၢ်သးဒ့ဒီနီၤ. ဒီးယဆိကမိၣ်သးလၢယကြၢး share တ share နာ်က့ ယ share ဂ့ၤတ share ဂ့ၤ ပှၤထံၣ်ဒီဒူၣ်လံအဃိသတးန့ၣ် တနံၤညါအံၤသုကထံၣ်လီၤ. အဝဲန့ၣ်တၢ်ဂီၤတခါအံၤဟဲထီၣ် ဘိးစၢ်လီၤ ဒီးအဝဲန့ၣ်ဒ့ဒ့မုၣ်ဖိတဂၤအံၤ ဟ့ၣ်လီၤသးကၠူကၠူကၠူ ဒီးအဝဲန့ၣ်တၢ်ဂီၤသ့ၣ်တဖၣ်အံၤ ဒီးပှၤနၢ်ဟူတဂၤတမံၤတဂၤတမံၤ ဒီးဖဲလဲၣ်ဂၤဘၣ်ဖဲလဲၣ်ဂၤကမၣ်န့ၣ်လဲၣ်အီၤဒ်န့ၣ် ယတတဲဘၣ်. တၢ်လၢယအဲၣ်ဒိးစံးတၢ်န့ၣ် တုၤမ့ၢ်ပကဲထီၣ်ခိၣ်နၢ်တဂၤအီၤဒ်န့ၣ် ပကစၢ် personal န့ၣ် တသ့ဖဲအသ့န့ၣ် မၤအီၤရှဲရှဲဖိ, မၤအီၤရှဲရှဲဖိ, ဒီးအဝဲန့ၣ်လၢ ဒ်သိးသုတကဲထီၣ်ဝဲဒၣ်လၢပှၤကမျၢၢ်တၢ်သံကွၢ်တဂ့ၤအဂီၢ်န့ၣ် တၢ်သကဲးပဝးသ့ၣ်န့ၣ်မၤရှဲရှဲဖိ, မ့ၢ်ဟံးမါသီဒီးဟံးမါသီနီၤ, မ့ၢ်အိၣ်ဒီး sugar baby ဒီး sugar baby မ့ၢ်ဧါ, sugar baby အံသးဆၢဒ့ဒ့ဖိန့ၣ် မ့ၢ်မတၤဒ်လဲၣ်သ့ၣ်ညါ, အဃိသတးန့ၣ် မ့ၢ်လီၤဖးလၢမါဒီးလီၤဖးနီၤ, ဒ်ပကတဲဒ်လဲၣ် နီၢ်ကစၢ်တၢ်ဂ့ၢ်တၢ်ကျိၤန့ၣ် မၤရှဲရှဲလဲလဲဖိ ဘၣ်မနုၤဃိလဲၣ် နမ့ၢ်ပှၤဒ်လဲၣ်တဂၤန့ၣ် နသကဲးပဝးန့ၣ် ပာ်ဖျါထီၣ်. အဃိန့ၣ် ပထံၣ်ဘၣ်ဝဲဒၣ်တၢ်ဒ်ဒီး ပှၤတဲလၢန့ၣ်တမျိုး လၢအံၤတမျိုးဒီး မ့ၢ်မတၤဒ်ဘၣ် မတၤဒ်ကမၣ်ဒီး ဖဲလဲၣ်ဂၤလဲၣ် ပတသ့ၣ်ညါဘၣ်. ဘၣ်ဆၣ်ဒီးပှၤတဲတဲတဲဝဲဒ်န့ၣ် ခဲကနံၣ် ကဘၣ်ဒိဝဲဒၣ်နီၤ သုသ့ၣ်လၤကပီၤ. အဃိန့ၣ်နီၤ အဝဲန့ၣ် လၢပထံလီၢ်ကီၢ်ပူၤန့ၣ် နမ့ၢ်ကွၢ်န့ၣ်နီၤ လၢကၠိကၠိန့ၣ် ခိၣ်နၢ်လၢအမၤတၢ်လၢအကဘျံးကဘျၣ်န့ၣ် အိၣ်အါမးလီၤ. ယတသ့ၣ်ညါဘၣ်, ယတသ့ၣ်ညါမံၤဘၣ်, ယတသ့ၣ်ညါမ့ၢ်မတၤမတၤဘၣ်. နာ်က့သ့ၣ် လၢပှၤကမျၢၢ်တဲဝဲအဖီခိၣ် နၤတဲယၤတဲအဖီခိၣ်န့ၣ် ပသ့ၣ်ညါလီၤတံၢ်လၢ ခိၣ်နၢ်လၢအမၤတၢ်လၢအကဘျံးကဘျၣ်လၢအနီၢ်ကစၢ်တၢ်ဘၣ်ဘျုးအဂီၢ်န့ၣ်အိၣ်, ဒီးခဲအံၤစ့ၢ်ကီးန့ၣ် ပနၢ်ဟူဝဲဒၣ်လၢအဝဲန့ၣ် ဘိၣ်စၢ်လီအဂ့ၢ်န့ၣ် ပှၤတဲဝဲဒၣ်ဒ်တဂၤတမံၤတဂၤတမံၤအဃိသတးန့ၣ် အဘၣ်ဖဲလဲၣ်ခါ ကမၣ်ဖဲလဲၣ်ခါဒ်န့ၣ် ယတတဲဘၣ်. ပှၤဘၣ်ဖဲလဲၣ်ဂၤ ကမၣ်ဖဲလဲၣ်ဂၤဒ်န့ၣ် ယတတဲဘၣ်. တၢ်လၢယအဲၣ်ဒိးတဲန့ၣ် ပကဲခိၣ်နၢ်န့ၣ် ပှၤကမျၢၢ်မ့ၢ်နာ်န့ၢ်ပှၤလံန့ၣ် ပကဘၣ်ဟံးဃာ်ဝဲဒၣ်ပှၤကမျၢၢ်အတၢ်နာ်န့ၢ်ပှၤ, ပကဘၣ်မၤဝဲဒၣ်လၢအဂ့ၤကတၢၢ်ဒ်သိး ပှၤကမျၢၢ်အတၢ်နာ်န့ၢ်ပှၤ သုတဟး သုတဝဲန့ၣ်ဟးဂီၤတဂ့ၤ. ဒီးနမ့ၢ်ကွၢ်န့ၣ်နီၤ တၢ်လၢတၢ်စိကမီၤန့ၣ် ဟဲလၢမနုၤလဲၣ်. တၢ်စိကမီၤန့ၣ် ဟဲလၢပှၤကမျၢၢ်အအိၣ်, ဒီးဒိကီၢ်ခိၣ်တဂၤမ့ၢ်ပၢတၢ်န့ၣ် ဝဲစိကမီၤအိၣ်န့ၣ် လၢပှၤကမျၢၢ်ဆီၣ်ထွဲအီၤအါမ့ၢ်ဧါ. အဒိ Joe Biden ခဲအံၤန့ၣ် ပှၤတဆီၣ်ထွဲအီၤဘၣ်, ပှၤတဲလၢအမံခ့ ဘျီန့ၣ် အတၢ်စိကမီၤအိၣ်အါတအိၣ်ဘၣ်, စံးတၢ်န့ၣ် အကဟုကညီၤတအိၣ်ဘၣ်. အဃိန့ၣ်နီၤ ပှၤကမျၢၢ်မ့ၢ်ဆီၣ်ထွဲနၤအါ, ပှၤကမျၢၢ်မ့ၢ်ဘၣ်သးနၤအါမးန့ၣ် နစိကမီၤအိၣ်လီၤ. စံးတၢ်န့ၣ် နဒိးန့ၢ်ဘၣ် support အါမ့ၢ်ဧါ. ဒီးတၢ်လၢပကဲထီၣ်ပှၤကညီတဂၤန့ၣ်နီၤ တမ့ၢ်လၢပှၤကအဲၣ်ပှၤအဂၤ မျးကယၤ 100 ပှဲၤပှဲၤကိးဂၤဒဲးဘၣ်. ပှၤကအဲၣ်ပှၤကအိၣ်တနီၤ သးဟ့ပှၤတနီၤ, ဘၣ်ဆၣ်ဒီး ပကဘၣ်ပလီၢ်သးလၢပတၢ်လဲၤထီၣ်က့ၤလီၤနီၤ, ပာ်သူၣ်ပာ်သးသ့ၣ်တဖၣ် ဘၣ်မနုၤဃိလဲၣ်နီၤ, ပှၤကကွၢ်ဝဲဒၣ်ပခီၣ်ခါလီၤ. အဃိန့ၣ် ဟ့ၣ်ပလီၢ်ဝဲဒၣ်ခိၣ်နၢ်သ့ၣ်တဖၣ်ကိးဂၤဒဲး, တမ့ၢ်လၢပပျးလီၤဂီၤတဂၤဘၣ်. ဒ်သိးသုတၢ်အိၣ်ထီၣ်အိၣ်လီၤသ့ၣ် သုတမၤဟးဂီၤသုသကဲးပဝးသ့ၣ်တဖၣ်တဂ့ၤ, လၢပှၤကမျၢၢ်တၢ်နာ်န့ၢ်သုအဖီခိၣ်, အဝဲန့ၣ် ဟ့ၣ်ဒုးသ့ၣ်နီၣ်တခါဝဲပကဲပှၤထါမဒါလီၤနီၤ, အဝဲန့ၣ် ပတဘၣ်နီတမံၤဘၣ်, နာ်က့ပှၤလၢလဲၤလၢတၢ်မဲာ်ညါမ့ၢ်ဂ့ၤ ကဲခိၣ်ကဲနၢ်မ့ၢ်ဂ့ၤနီၤ, ကဘၣ်အိၣ်ဒီးသကဲးပဝးလၢလီၤဆီမး ယအဲၣ်ဒိးစံးတၢ်န့ၣ်, ဒီးယဒိတၢ်ဂီၤတနံၤညါအံၤဒီးလၢအံၤ ပှၤလဲၤဆှၢယၤလၢဝ့ၢ်ယရူၤၡလ့ၣ်ဂၤဒီးလၢန့ၣ်, ဝ့ၢ်ယရူၤၡလ့ၣ်အခိၣ်ဒူလၢထူ Okay ဒီး အဲၣ်ဒိးတဲဂၤဒီးတခါန့ၣ် America tourists survive falling into Mount Vesuvius after taking a selfie. တၢ်လၢအမဲရကၤဖိသ့ၣ်တဖၣ်န့ၣ် အါစုအါဘျီန့ၣ် အမ့ၢ်ဝဲဒၣ်ပှၤလၢအ stupid ဒိၣ်မးလီၤ. ပှၤကညီတဲဒ်လဲၣ် stupid နီၤ, stupid န့ၣ်မတၤဒ်လဲၣ် ပှၤလၢအဝဲန့ၣ် အီၣ်ရီၣ်အီပီဟီဧါနီၤ, တပံတကၠီၤဘၣ်ဟီဧါနီၤ, အဒိဝဲဒၣ် selfie လၢအဝဲန့ၣ် Vesuvius Mountain ဒီး အဝဲန့ၣ် လီၤတဲာ်နုာ်ဝဲဒၣ်လၢကစၢၢ်တဖျၢၣ်အပူၤနီၤ, ဒီးကစၢၢ်တဖျၢၣ်အံၤန့ၣ် ကစၢၢ်မ့ၢ်ဝဲဒၣ်အိၣ်လၢကီၢ် Italy, ဒီးကစၢၢ်တဖျၢၣ်အံၤန့ၣ် မ့ၢ်ဝဲဒၣ်ကစၢၢ်မ့ၣ်အူဖးဒိၣ်တဖျၢၣ်ဒီး အမံၤဒိၣ်ဝဲဒၣ်ဒိၣ်မး, ကစၢၢ်မ့ၣ်အူတဖျၢၣ်အံၤန့ၣ် တဘျီခါန့ၣ်နီၤ ပိၢ်ဖးထီၣ်ဝဲန့ၣ် လၢအဝဲန့ၣ် 79 AD ဖဲန့ၣ်နီၤ, ခရံာ်နံၣ် 79 ဖဲန့ၣ်န့ၣ် ပှၤသံဝဲဒၣ်အါမးလၢဝ့ၢ် Pompeii ဖဲန့ၣ်န့ၣ်လီၤ. ဒီးဖဲအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်ဒ်အံၤ, ပှၤသးစၢ် 23 နံၣ်လၢအကဲဒၣ် tourist အအိၣ်ဝဲဒၣ်လၢ Maryland နီၤ, Maryland အဝဲတဝဲန့ၣ်နီၤ ဘူးကသံဝဲဒၣ်, ဘူးကသံဝဲဒၣ်လၢ အ phone လီၤတဲာ်နုာ်ဝဲဒၣ်လၢကစၢၢ်ပူၤဒီးလဲၤလူၤပိာ်ဝဲခံ, ဒီး phone ဖျၢၣ်မ့ၢ်လီၤတဲာ်ဒီးလဲၤပှ့ၤန့ၢ်အသီတဖျၢၣ်ယၤနီၤ, လဲၤလူၤပိာ်ဝဲကသံဃုာ်နီၤ, လဲၤစံၣ်နုာ်လၢကစၢၢ်မ့ၣ်အူအဝဲန့ၣ် မ့ၢ်လၢကစၢၢ်မ့ၣ်အူဖျၢၣ်သံလံမ့ၢ်နီၤ, ဒီးလၢ Mount Vesuvius အ crater နီၤ, crater စံးတၢ်န့ၣ် အလီၤဆီဖဲန့ၣ်မ့ၢ်နီၤ, လၢအိၣ်ဝဲဒၣ်လၢ Bay of Naples, Campania လၢ Italy ဖဲန့ၣ်, ဒီးပှၤသးစၢ် 23 နံၣ်လၢအ stupid တဂၤန့ၣ် အမံၤမ့ၢ်ဒၣ် Philip Carroll, ဒီးအဝဲကဒိဝဲဒၣ် selfie လၢအလဲၤထီၣ်ဝဲဒၣ်ကစၢၢ်ဝဲအံၤလၢအလီၤဆီဖဲန့ၣ်န့ၣ် အ phone တဝဲလီၤတဲာ်နုာ်, အ phone တဝဲလီၤတဲာ်နုာ်ဒီး အဝဲန့ၣ်နီၤ ပကတဲဒ်လဲၣ် အဝဲန့ၣ် လီၤတဲာ်နုာ်ဝဲဧါနီၤ, ဒီး အိၣ်တ့ၢ်ဝဲဒၣ်လၢတၢ်ကပၤဒ်န့ၣ်မ့ၢ်နီၤ, ဒီးပှၤလဲၤမၤထီၣ်က့ၤအီၤ, ပှၤလဲၤဟံးထီၣ်က့ၤအီၤ, အဃိန့ၣ် ကစၢၢ်တဖျၢၣ်အံၤန့ၣ်ယါ, ကစၢၢ်တဖျၢၣ်အံၤန့ၣ် အထီနီၤ အယီၢ်န့ၣ်အိၣ်ဝဲဒၣ်အပ့ၢ်န့ၣ်နီၤ 1000 ညါနီၤ, ဒီးအခိၣ်ဆၢၣ်န့ၣ် အလဲၢ်န့ၣ်အိၣ်ဝဲဒၣ် 2000 feet wide နီၤ, အလဲၢ်န့ၣ်အိၣ်ဝဲဒၣ်အပ့ၢ် 2000 ညါ, အဃိန့ၣ် အဝဲလီၤတဲာ်ဝဲန့ၣ်နီၤ, လီၤတဲာ်နုာ်ဝဲဒၣ်လၢတုၤလၢအ meter 300 ထဲန့ၣ်ညါ, ကဘၣ်မ့ၢ်ဒၣ်လၢတမ့ၢ်လၢကစၢၢ်တဖျၢၣ်အကိပူၤန့ၣ် လီၤဖးထီဒံးဘၣ်, ဘၣ်သ့ၣ်သ့ၣ်ကအိၣ်ဒီးအကပၤဒ်န့ၣ်အဃိန့ၣ် အဝဲအိၣ်တ့ၢ်လၢတၢ်ကပၤမး, အဃိသတးန့ၣ် ပှၤ stupid တဂၤအံၤန့ၣ်နီၤ, ဒီးကစၢၢ်တဖျၢၣ်အံၤန့ၣ် အမံၤဒိၣ်ဝဲဒၣ်ဒိၣ်မးလၢအပိၢ်ဖးထီၣ်ဝဲဒၣ်လၢလါ August 24 သီလၢ AD 79 ဖဲန့ၣ်န့ၣ် ပှၤသံဝဲဒၣ်လၢအကထိသ့ၣ်တဖၣ်ညါ လၢရိမ့ၤအဝ့ၢ်လၢ Pompeii ဖဲန့ၣ်ဒၣ်ဝဲ, ဒီးလၢခံန့ၣ် ပှၤက့ၤမၤန့ၢ်က့ၤဝဲဒၣ်တၢ်ဂီၤတၢ်ဖီၣ်သ့ၣ်လၢအအိၣ်တ့ၢ်ဒၣ်လၢဝ့ၢ်ဖဲန့ၣ်, ဘၣ်မနုၤဃိလဲၣ် ကစၢၢ်မ့ၣ်အူဖျၢၣ်န့ၣ် ပိၢ်ဖးထီၣ်ထံန့ၣ်နီၤ, မ့ၣ်အူ အဝဲန့ၣ်အထံယွၤလီၤန့ၣ် ဝ့ၢ်ဒီတဖျၢၣ်န့ၣ်ယါ အဝဲန့ၣ် ဃ့ထီတဘျီဃီလီၤ. ပှၤလၢအဆ့ၣ်နီၤသ့ၣ်န့ၣ် အိၣ်တ့ၢ်ဒံးလီၤ. ပှၤလၢအဆဲးလီၤအဲၣ်သးန့ၣ် အိၣ်တ့ၢ်ဒံးလီၤ. ပှၤလၢအဆဲးလီၤအဲၣ်သးဒ်ဆၢန့ၣ် အိၣ်တ့ၢ်ဒံးလီၤ. ယအဲၣ်ဒိးစံးတၢ်န့ၣ်နီၤ, ပှၤလၢအလဲၤတၢ်က့ၤတၢ်တၤတနံၤဝဲန့ၣ်ယါ, ကစၢၢ်မ့ၣ်အူအထံဖှံးလီၤသးထံဃီန့ၣ် အဝဲသ့ၣ်န့ၣ် သံတဘျီဃီဒ်န့ၣ်လီၤ. သံတဘျီဃီ, ဒီး ဝ့ၢ်တဖျၢၣ်န့ၣ်ယါ, ဝ့ၢ်တဖျၢၣ်န့ၣ် ပှၤခူၣ်ထီၣ်န့ၢ်က့ၤဒၣ်တၢ်ဖိတၢ်လံၤသ့ၣ်န့ၣ် ပှၤထံၣ်ဝဲဒၣ် တၢ်ဂီၤတၢ်ဖီၣ်သ့ၣ်တဖၣ်န့ၣ်ယါ, ပှၤပျးလီၤမးတဘူးဘၣ်, တုၤလၢအနံၣ်လၢအဆံဆံသ့ၣ်ဝံၤလီၢ်ခံမးန့ၣ် ခဲအံၤန့ၣ် museum န့ၣ် ပှၤအိးထီၣ်က့ၤလၢ Italy ဒီးနမ့ၢ်လဲၤကွၢ်န့ၣ် အိၣ်ထဲဝဲဒၣ်ဒ်သိး တၢ်လၢအကလုာ်ကလိာ်သ့ၣ်နီၤ, ဒ်သိးပှၤမံဃုာ်လိာ်သးအက့ၢ်အဂီၤ အကလုာ်ကလုာ်သ့ၣ်ဒီး ပှၤပိာ်မုၣ်အက့ၢ်အဂီၤ ပှၤပိာ်ခွါအက့ၢ်အဂီၤဖးဒိၣ်အဃိန့ၣ် ပှၤနီၢ်တဲဒၣ်လၢအကစၢၢ်တဖျၢၣ်အံၤန့ၣ် ဝ့ၢ် Pompeii လၢအအိၣ်ဝဲဒၣ်လၢကစၢၢ်ခီၣ်ထံးန့ၣ် မၤဝဲဒၣ်တၢ်ဒဲးဘးအါတလၢအဃိန့ၣ် ကစၢ်ယွၤစံၣ်ညီၣ်အီၤဒီး ကမ့ၢ်ကြီယဲနီၤ, နကွၢ်စၢ်ဝဲနီၤ, တ့ပှၤဒံၣ်ဘိသ့ၣ်တဖၣ်ဖးဒိၣ်ဒီး ပှၤမံဃုာ်လိာ်သးအကလုာ်ကလုာ်နီၤ, နကွၢ်မးတဘူးဘၣ်အဃိန့ၣ်နီၤ, တဲဒၣ် နမ့ၢ်လဲၤဟါလၢကစၢၢ်ဖဲန့ၣ်န့ၣ် တဘၣ်လဲၤနုာ်လီၤလၢကစၢၢ်ပူၤတဂ့ၤနီၤ, မ့ၢ်ပဝဲပှၤကညီဖိဒ်နီၤ တၢ်ကန့ၣ် ပတမၤဘၣ် ပလဲၤယံာ်ယံာ်ဖိလီၤနီၤ, အိၣ်ဒၣ်ကလၤဝါတဖၣ်လီၤ, နမ့ၢ်ကွၢ်ကလၤဝါတဲပြဲၣ်ခွ့ၣ်န့ၣ် နထံၣ်ဧါ ဝဲပကဲပှၤကညီ မ့ၢ်နၢ်ဟူတဲပြဲၣ်န့ၣ် ပစံး ကလၤဝါဝဲတဲ အဟံၣ်တဖျၢၣ်န့ၣ် တဲပြဲၣ်အိၣ်, လဲၤဒီးဟံၣ်ဖိဃီဖိဒီဒူၣ် လဲၤပှ့ၤဟံၣ်တဖျၢၣ် လဲၤအိၣ်ဝဲန့ၣ် သံတဂၤဝံၤတဂၤတဟါဒံးဘၣ်, မ့ၢ်ဝဲကဲပှၤကညီဖိ ပှၤမ့ၢ်တဲတဲပြဲၣ်ဒ်ပစံးန့ၣ် ပခီၣ်ဒ့ဖးထီနီၤ, အဃိန့ၣ် အဝဲန့ၣ်တခါနီၤ, အဲၣ်ဒိးတဲပျးသု, ဒီး မ့ၢ်န့ၣ် လၢအံၤန့ၣ်နီၤ, နထံၣ်ဧါနီၤ, အဝဲန့ၣ် တၢ်တခါန့ၣ်နီၤ, ကပီၤနီၤ, ကပီၤ ယူအ့ၣ် န့ၣ် ကဲထီၣ်လၢ Spider-Man, Spider အ့ၣ် န့ၣ် ကဲထီၣ် Spider-Man, ထွံၣ်အ့ၣ် န့ၣ် ကဲထီၣ်လၢမတၤဒ်တဂၤလဲၣ်, လၢန့ၣ် ကၠီလီၤအဲၣ်နီၤ, ပှ့ၤပျၢ်မဲာ်လၢဆါပျၢ် parrot တခါန့ၣ် ကဲထီၣ်ကၠီလီၤအဲၣ်အီၤ ဒီးပှၤပိာ်ခွါဝဲတဲဒၣ်လၢပိာ်ခွါနီၤ, တချုးဟံးမါဒံးဘၣ်, ဒီးဟံးမါဝံၤလီၢ်ခံ, ဒီးအလီၤတံၢ်လီၤ, နမ့ၢ်တနာ်န့ၣ် နဟဲကွၢ်လၢယဟံၣ်တဒုန့ၣ် ဟၢဖၢတလီၤဆီဒဲးတၢ်တဒုန့ၣ်ဘၣ်. ဒီးအဂၤတခါနီၤ, ခဲအံၤန့ၣ် ပနၢ်ဟူဝဲဒၣ်လၢ Walmart န့ၣ် ကပှ့ၤဝဲဒၣ် သိလ့ၣ်တခါအံၤန့ၣ် အခိၣ်န့ၣ်နီၤ, 2000 ဘျဲၣ်ညါနီၤ, သိလ့ၣ်တခါအံၤလၢ Canon, သိလ့ၣ်တခါအံၤလၢ Canon Company ကပှ့ၤဝဲဒၣ်အခိၣ် 2000 ဘျဲၣ် လၢကမၤအါထီၣ်ဝဲဒၣ် delivery န့ၣ်လီၤ. Walmart န့ၣ် ကဲဒိၣ်သပှၢ်လီၤ. နဟဲကွၢ်လၢမၤရှဲးဖဲ စးအဲၣ်ဂၤတအိၣ်ဘၣ် အိၣ် Walmart တဖျၢၣ် ပှၤပှဲၤကိးနံၤဒဲးနီၤ. အဃိသတးန့ၣ် Walmart ကဲဒိၣ်နီၤ. ပှၤကညီဖိမ့ၢ်ဒုးအိၣ်ဒီးစဲးဒ်န့ၣ် မ့ၢ်န့ၢ်ဒီး သးခုတပှၢ်လီၤနီၤ. မ့ၢ်လိၣ်ဘၣ်တၢ်မၤစၢၤထံလီၤ အဝဲလဲၤထၢဖဲန့ၣ်လီၤ. Okay, ဒီးမုၢ်နံၤခံကတၢၢ်ဘူးထီၣ်လံနီၤ, ပှၤလၢအကဲကၠီပှၤနီပှၢ်သ့ၣ်တဖၣ်န့ၣ် သုဒိကနၣ်ဝဲဒၣ်တခါအံၤနီၤ. ဝဲန့ၣ် မုၢ်နံၤခံကတၢၢ်ဘူးထီၣ်န့ၣ် ဘၣ်ဃ့အဲၣ်ဒၣ်ဒ်လဲၣ်. အချိန်မရှိဘူးလေ၊ အချိန်မရှိဘူးလေ၊ နောက်ဆုံးသောကာလရောက်နေပြီလေ။ ရောဂါတွေနဲ့ အမျိုးမျိုးကြုံတွေ့နေရတယ်လေ။ မယူခင်သေတော့ဘယ်လိုလုပ်မလဲ၊ ဟုတ်တယ်မလား ညီမ။ အဃိသတးန့ၣ်နီၤ မ့ၢ်သနာ်ဘၣ်တဲဒၣ် နကဘၣ်ဃ့အဲၣ်မုၣ်ကနီၤဒ်လဲၣ် သိၣ်လိနၤဖဲအံၤတဲဒၣ် ဒ့မုၣ်ဖိဧၢ, မုၢ်နံၤခံကတၢၢ်ဘူးထီၣ်လံ, ဒီးတၢ်ဆူးတၢ်ဆါသ့ၣ်တဖၣ်နာ်က့ ဟဲအကလုာ်ကလုာ်လီၤ. နမ့ၢ်တအဲၣ်ဘၣ်လိာ်ဒ်သး နမ့ၢ်သံန့ၣ် နကမၤဒ်လဲၣ်. ပှၤမ့ၢ်ဃ့နၤတၢ်စံးဆၢနီၤ နစံးဆၢမ့ၢ်ချ့ မြန်မြန် မြန်လေလေ ကောင်းလေလေပဲ ဒ်ချ့န့ၣ်ဒ်ဂ့ၤလီၤ. ဟုတ်တယ်မလား။ တွေ့တယ် ဟုတ်ပါတယ်၊ ညီမပြောတာမှန်တယ်။ ဘာပြောရမှန်းလဲမသိဘူးဖြစ်နေ ဖြစ်မနေနဲ့ မြန်မြန်ပေးလေ မြန်မြန်ချစ်တယ် မချစ်ဘူးလား အဲ့ဒါပွင့်ပွင့်လင်းလင်းပြော။ ဒ့မုၣ်ဖိတဲအါန့ၣ်ဘၣ်လီၤ. နာ်က့သ့ၣ် နအဲၣ်ဧါတအဲၣ်ဧါန့ၣ် တဲတဘျီဃီ တဲရှဲရှဲဖိနီၤ, မၤချ့ချ့တဲဒၣ်. ပွင့်ပွင့်လင်းလင်းပြောပြီဆိုရင် ငါတို့ပွင့်ပွင့်လင်းလင်းယူကြမယ် အဲ့ဒါပြီးပြီလေ ညီမရေ။ နမ့ၢ်တဲဝဲဒၣ်ရှဲရှဲဖိန့ၣ်နီၤ, ပကဖျီသးရှဲရှဲဖိလီၤန့ၣ် သ့ၣ်ညါလံမ့ၢ်ဧါ. ညီမ အကိုပြောတာနော် ဟိုးအရင်တုန်းခေတ်လို တွေ့လို့မရတော့ဘူး သိလား။ ဒ့မုၣ်ဖိဧၢ, ကၠီကတဲနၤနီၤ, ပမၤဒ်သိးစိၤလၢညါတသ့လၢၤဘၣ်. အခုခေတ်က မြန်လေလေ ကောင်းလေလေပဲနော်။ စိၤဆၢကတီၢ်ခဲအံၤန့ၣ် ဒ်ချ့န့ၣ်ဒ်ဂ့ၤလီၤ. တော့ကာလရောက်နေပြီ သိလား ဘုရားသခင်ကြွလာရင်ကတော့ မုၢ်နံၤခံကတၢၢ်တုၤလံ, ကစၢ်ယွၤမ့ၢ်ဟဲန့ၣ် ဘယ်ကိုသွားရမလဲ ဘယ်လိုနေရမလဲဆိုတာ ဘယ်သူမှမသိနိုင်ဘူး သိလား။ မြန်မြန်နော် ညီမရေနော် မနက်ဖြန်သေမယ် သဘက်ခါသေမယ်ဆို မသိနိုင်ဘူး သိလား။ လူ့ဘဝဆိုတာ နာရီစက္ကန့်လိုလိုပဲ သိလား။ ဓာတ်ခဲကုန်ရင် သေမှာပဲ။ တဲဒၣ်ကစၢ်ယွၤကဟဲလီၤအဃိသတးန့ၣ် မ့ၢ်ပကသံခဲမုၢ်ဆ့ၣ်ဧါ, ပကလဲၤလၢဖဲလဲၣ်ဖဲလဲၣ် ပတသ့ၣ်ညါဘၣ်အဃိန့ၣ်နီၤ, လီၤဂာ်ဝဲဒၣ်ဒ်သိးနၣ်ရံၣ်အစဲးကးသ့ၣ်တဖၣ်လီၤ. အဲဒါကြာမှာပါဒီ ကောင်းကောင်းစဉ်းစားထားနော် ညီမရေနော်။ နၢ်ဟူလံဧါ, ပှၤလၢအကဲနီၢ်ပှၤကၠီပှၤသ့ၣ်နီၤ, မၤမ့ၢ်ဖျဲးမ့ၢ်ဆါ, မုၢ်နံၤခံကတၢၢ်ဘူးထီၣ်လံ, နမ့ၢ်သံ နမ့ၢ်တန့ၢ်ဘၣ်ဒံးဝၤ, နမ့ၢ်တန့ၢ်ဘၣ်ဒံးမါန့ၣ် နကမၤဒ်လဲၣ်, ကစၢ်ခရံာ်မ့ၢ်ဟဲန့ၣ် ကလဲၤဖဲလဲၣ်တသ့ၣ်ညါဘၣ်အဃိသတးန့ၣ် မၤမ့ၢ်ချ့တဲဝဲဒၣ်. ဒီးပိာ်ထွဲထီၣ်ခံနီၤ, ဒီးနီၢ်ပှၢ်မုၢ်ကတဂၤလၢအဝဲန့ၣ် တၢ်ဃ့အဲၣ်အီၤန့ၣ်နီၤ, အဝဲတဆံဆၢဘၣ်အဃိန့ၣ် လၢခံန့ၣ် တၢ်ပိာ်ခွါတဂၤန့ၣ် တဲဒၣ်ဟံးကွံာ်အမါဒီးအဝဲသးသဲဖးအီသံလၢကျဲမုၢ်ခိၣ်ညါန့ၣ် နကွၢ်နထံ But if I lay down and I play dead and I stay dead, maybe you'll get sick of being the monster out of my head, under my bed. Think you're something out of my nightmares, standing right there. But if I lay down and I play dead and I stay dead, then will you get bored of killing me? Silhouettes of you are like a taunt. Never really know just what you want. With you, I don't ever feel calm. I can feel the sweat inside my palms. Play with me like cats and a string. You don't understand the pain it brings. You don't ever wanna give me wings. You don't ever wanna set me free. You know I'm addicted to you, and it's twisted, you've been gifted with the evil voodoo. Got me coming back for more, even when I've been screwed. Dolls full of pins, pierce my heart straight through. I got issues in my head. I like you in my bed, but you keep me on read. Oh, everything is like a test. I better not text or I'll come off desperate. But if I lay down and I play dead and I stay dead. နီၢ်ပှၢ်သးသဲဖးအီသံလၢလၢနီၤ လဲၣ်န့ၣ်, ပှၤသးသဲဖးအီဘူးသံအိၣ်ဧါ, အိၣ်နီၤ လၢယမုၣ်ကနီၤခါန့ၣ် လၢယသကိးမုၣ်အသးသဲဖးအီသံလဲၤအီၣ်ဆၢ, န့ဆၣ် န့ဆၣ် ကိးထီၣ်လိာ်သးလံ. ဒီးလၢခံဂၤန့ၣ်နီၤ, ဆဲးလီၤအဲၣ်ဝဲသးဒံး အဲၣ်မ့ၢ်တကဲဘၣ်ပှၤတဂ့ၤ, ယဘၣ်ဆီနၤဒီးလံ ယဘၣ်လူနၤဒီးလံ ယဘၣ်အဲၣ်ဒိးနၤဒီးလံ အဝဲသးဒိၣ်ထီၣ်ယၤဒီးလံ တၢ်တမၤဘၣ်ဒိလၢယၤကဒီးလံ မၤထံဖိလၢပဘၣ်လိာ်န့ၣ်, နံၤကမှံထီၣ်လီၤအဲၣ်ဒိးကတၢၢ်ဖိသၣ်ဖိ သံမူမူအဲၣ်ဃာ်နၤ လၢယသး လၢခံတခါ, မုၢ်နံၤခံကတၢၢ်ဘူးထီၣ်လံလၢ ဝံအဘျၣ်သရၣ်ဘျၣ်န့ၣ် ဟးရှဲလဲၣ် မုၢ်ပှၢ်က့ၤတမၤဘူးနီတစဲး Kwa damu ya Yesu Kristo wa Nazareth. Fire, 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 fire. I fire. မုၢ်ခိးလၢကစၢ်ခရံာ်လၢနမၤန့ၢ်ဘၣ်လၢ Piga kila roho zote za giza. Kwa damu ya Yesu. Fire, fire, fire in the name of Jesus. Fire, fire. Kwa damu ya Yesu Kristo wa Nazareth. Moto, moto, moto. Moto, moto, moto. Moto, pita moto. ယန့ၣ်မုာ်တၢ်တဒုန့ၣ်, သရၣ်မုၣ်, you make my night. So funny, right? Hi, ဘၣ်ဖီ ဟးသးလဲလဲလီၤနီၤ, အဃိသတးန့ၣ်နီၤ, မုၣ်ကနီၤပှၢ် ပသးခွါပှၢ်သ့ၣ်နီၤ, ဃ့အဲၣ်လိာ်သးန့ၣ် မၤမ့ၢ်ဖျဲးမ့ၢ်ဆါ, ပှၤသးပှၢ်လၢညါတဲဝဲဒၣ်, နမ့ၢ်ပာ်အဲၣ်တီပှၤလၢနသဝီန့ၣ် 3 နံၣ်, နမ့ၢ်အဲၣ်တီပှၤ ပာ်အဲၣ်တီပှၤလၢန့ၣ် သဝီဃါဃၢၤန့ၣ် ဒ်လဲၣ်, 7 နံၣ်, ဝဲ, ကၠိခဲအံၤဒ်နမၤ 7 နံၣ်ဒီး ဘၣ်တဲ 7 နံၣ်ဒီး နမၤလၢ 3 နံၣ်လီၤ ပှၤစံၣ်ကၠီၤနၤဝံၤလံအဃိသတးန့ၣ် ခွံမုၢ်ယဲၢ်ဖဲဧါနီၤ, တနံၤညါအံၤန့ၣ် ယလီၤဂာ်ဝဲဒၣ်လၢ စီၤပၤစီၤၡလိၤမိၣ်အနီၢ်ပၤမုၣ်လၢညါန့ၣ် နမ့ၢ်တထံၣ်ဘူးန့ၣ်လံ အကဲဝဲဒၣ်တၢ်ကယၢကယဲတခါအံၤန့ၣ် လၢမုၢ်ထီၣ်တၢ်ခၢၣ်သးမး, ပှၤလၢပျၢၤဒ်သိးပှၤယူဒၤလၢပျၢၤသ့ၣ်ဒီး ပှၤဖလ့ၡသးလၢပျၢၤသ့ၣ် အဝဲသ့ၣ်ကယၢကယဲသးဒ်မး အဃိသတးန့ၣ် ပှၤလၢတထံၣ်ဘူးသ့ၣ်တဖၣ်န့ၣ်ထံၣ်ဧါ, နဒိတၢ်လီၤဂာ်ကီၤလၤသူမုၢ်န့ၣ် နလဲၤလၢ Spanish ကျါဒီး နလီၤ Spanish, နဟဲလၢအဝဲန့ၣ် ပှၤ India ဒီး နလီၤ India နီၤ, နလဲၤဝဲဒၣ်လၢမုၢ်ထီၣ်တၢ်ခၢၣ်သးဒီး နလီၤဂာ်လၢ ပှၤယူဒၤမုၣ်ဖိ ကၠိပှဲၤန့ၣ်ဘၣ်လံ. You don't have the biggest store in Wal is Walmart. I know. ဒီးယလဲၤန့ၣ် တၢ်ဖိတၢ်လံၤမးတအိၣ်လၢၤဘၣ်ဒၣ် အဝဲန့ၣ် ပှၤလဲၤပှ့ၤဖိဒၣ်ဖဲန့ၣ်မး, ဟးဃုဒၣ်ဘူးတဘၣ်လၢၤ, ဒီးတၢ်တဟါန့ၣ်ယၤ ယလဲၤပှ့ၤဒၣ်န့ၣ် ပှၤကညီဖိရဲၣ်လီၤသးလဲလဲလီၤ လၢအဝဲန့ၣ် Thursday ဟါလၢယလဲၤတုၤန့ၣ်, ပှၤကညီဖိလဲလဲလီၤ လဲၤပှ့ၤဒၣ်န့ၣ်န့ၣ်, ယ favorite president Joe Biden အူ ယတမၤလၢၤဘၣ်, ယတမၤလၢၤဘၣ်, I regret. သုအဲၣ်ကံဝါ ယၤ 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 ဖးတဘၣ်ဘၣ်န့ၣ်, Jennifer sir, you look beautiful နီၤ, thank you. အံၤ cutie, ခိၣ်နၢ် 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 မယံာ်ဝဲမနံၤနၤဘူး, ယံာ်ရမဲာ်လံ, ယံာ်ဖိအတွဲလိာ်ဒၣ်နီၤ, ဘၣ်နံၤဝဲယၤဘၣ်မနံၤ, ဟဲဖဲလီၤဘဲလၢာ်လုၢ် ဆရာမက ချစ်စရာ ကလေးလေးလိုပဲ, ဟုတ်တယ်, ကလေးလေး အသက် 30 ကျော်ပြီ. Okay, တၢ်ဘျုးဒိၣ်မးလီၤ. နၤမုၢ်မုၢ်ကိးဂၤဒဲး ထံၣ်လိာ်သးလၢ ခဲမုၢ်ဆ့ၣ်ကဒီး, ခဲမုၢ်ဆ့ၣ်ဒုး ကဟဲထီၣ်လၢခိၣ်ဖရုဧါ တသ့ၣ်ညါဘၣ်. သးမ့ၢ်ဖှံတၢ်ဆၢကတီၢ်မ့ၢ်အိၣ်ဒုးဆဲးဒီးသး, သးမ့ၢ်တဖှံဒုးဟဲထီၣ်ဒုး မဲာ်သးအူတၢ်မနုၤမးဒိၣ်ဘၣ်, အိၣ်နခါနံၣ်အဂီၤတခါဒုးမၤမၤလီၤမး. သူစးမိၢ် hi sis, don't sleep yet, wow, you work so hard. Hi အိၣ်ဆူၣ်အိၣ်ချ့ဧါ sis. Alright, subscribe နီၤ, subscribe ပာ် Global ကညီ News နီၤ, ဒီးအဝဲန့ၣ် thumbs up, share စ့ၢ်ကီးဒၣ် video နီၤ. Hello, สวัสดีค่ะ. Okay, တဲကယိၤဒီးဘၣ်ဖးအါညါ, สวัสดีค่ะ ဒီးယုာ်လီၤလံ, ဘၣ်မၢအဝဲန့ၣ် နီၤလါစိတူၢ်လိာ်ယၤ မ့တမ့ၢ် ဒီး สวัสดีค่ะ တဖျၢၣ်န့ၣ် တထီၣ်လၢၤနီတဘျီဘၣ်. Oh, Mom outfit, yes, ယကလဲၤပှ့ၤဝဲဒၣ် Mom outfit နီၤ, မ့တမ့ၢ်ကလဲၤငါန့ၢ်ပှၤတၢ်မးနီၤ. ကမၤဒ်မုၢ်ယဲၢ်ဖဲတၢ်အိၣ်တ့ၢ်ဒံး, okay. Alright, နၤလၢဂ့ၤကိးဂၤဒဲး, ထံၣ်လိာ်သးလၢခဲမုၢ်ဆ့ၣ်.